ဒီပုၢ်ဝဲၢ်မိၢ်ပၢ်သးသမါခဲလၢာ် ဒုးသ့ၣ်ညါသုတၢ်ကစီၣ်တခါ တၢ်ဆါလၢ coronavirus အသီတခါလၢတၢ်ကိးလၢ Omicron variant န့ၣ် ဟဲတုၤလၢကီၢ်အမဲရကၤကလံၤစိးလံ, ဒီး ဟဲတုၤဝဲလၢ Ontario တကပၤန့ၣ် ပှၤထံၣ်န့ၢ်အီၤခံဂၤလံမး. အဃိဒီးတၢ်ဆူးတၢ်ဆါပှဲၤထီၣ်သီတခါအံၤ ကိးအမံၤလၢ Omicron variant မ့ၢ်ဝဲဒၣ် COVID-19 အကလုာ်လီၤမး. အဃိဘၣ်တၢ်ထံၣ်န့ၢ်အီၤလၢကီၢ် Africa မး, တဂၤထံၣ်န့ၢ်ကီၢ်လၢ Africa, ဒီးဖဲအပူၤကွံာ်န့ၣ် confirm လံ တဲလီၤဝဲလၢတၢ်ထံၣ်န့ၢ်အီၤလံ, ဒီးခဲအံၤန့ၣ် ဟဲတုၤလၢ Ontario ပှၤထံၣ်န့ၢ်အီၤခံဂၤလံ. အဃိဒီးမ့ၢ်တၢ်ဆူးတၢ်ဆါအသီပၢၢ်ထီၣ်တခါအဃိဒီး ပကလီၤသကိးပသးကိးဂၤဒဲးတက့ၢ်နီၤ. မ့ၢ်ဝဲဒၣ် တၢ်ဒုးသ့ၣ်ညါ ဒီးတၢ်ဟ့ၣ်ပလီၢ်သု စ့ၢ်ကီးလၢတၢ်ဆူးတၢ်ဆါအသီဒ်အသိးန့ၣ်လီၤ. မုၢ်ဟါဒီး ပာ် mask ဒီးသူဝဲဒၣ် sanitizer ဂ့ၤဂ့ၤဘၣ်ဘၣ်ကိးဂၤဒဲးတက့ၢ် မ့ၢ်ယတၢ်ဒုးသ့ၣ်ညါသုန့ၣ်လီၤ.